ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤ လၢသုနုာ်လီၤကနၣ်မ့ၢ်ဂ့ၤ နီၢ်ဟ့ၣ်ခီမ့ၢ်ဂ့ၤ ဒုးဘျးစဲဘူးသုသးတဂၤဒီးကိးဒံနီၢ်ဒဲး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတၢ်ကစီၣ်လၢတနံၤညါအံၤန့ၣ် ယအဲၣ်ဒိးတဲပၠးသုန့ၣ်ဒီး အဝဲဘၣ်ဃးဒီးလၢ တၢ်ဟဲကဲထီၣ်သးလၢ Minnesota နီၤ, အဝဲတၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် တၢ်ထံၣ်န့ၢ်ဝဲဒၣ်နီၤ ပှၤသံကၠိၣ်န့ၣ်နွံဂၤ ဒီးပၣ်ဃုာ်ဝဲဒၣ်ဒီးဖိသၣ်ဖိ လၢ Minnesota အဟံၣ်ပူၤန့ၣ်နီၤ, အဝဲလၢ Minnesota အတၢ်လီၢ်တၢ်ကျဲ အဝဲန့ၣ်ဒီးပၢၤကီၢ်တဲစ့ၢ်ကီးဒၣ်နီၤ တၢ်သံတၢ်ပှၢ်ဟဲအိၣ်ထီၣ်သးန့ၣ်နီၤ အဝဲတၢ်တသ့ၣ်ညါဘၣ် မ့ၢ်ပှၤမၤသံအီၤဒ်လဲၣ်ဒ်လဲၣ် မ့ၢ်အသံဒ်လဲၣ်ဒ်လဲၣ်န့ၣ်နီၤ တၢ်တသ့ၣ်ညါဘၣ်နီၤ. ဒီးတချုးလၢပကလဲၤလၢတၢ်ကစီၣ် လၢပကတဲတၢ်ဂ့ၢ်တခါဒံးဘၣ်န့ၣ်နီၤ, အဆိန့ၣ်ဒီးယအဲၣ်ဒိးတဲပၠးသုဘၣ်ဃးဒီးလၢတကတီၢ်အံၤန့ၣ်နီၤ ယနီၢ်ကစၢ်ဒၣ်ယဲနီၤ, ဒ်ယတဲတ့ၢ်သုလၢမဟါကတၢၢ်မူတဘ့ၣ်အသိးလီၤ. အဝဲယနီၢ်ကစၢ်ဒၣ်ဝဲအိၣ်ဒီးတၢ်ဆၢတဲာ်တၢ်ပာ်လီၤသးလၢ ကဃုအါထီၣ်ဝဲဒၣ် တၢ်ဆီၣ်ထွဲမၤစၢၤလၢပပှၤကလုာ်ဘၣ်ဃ့ၢ်မှံဟးဖျိး လၢ တၢ်အီၣ်တၢ်အီမ့ၢ်ဂ့ၤနီၤ တၢ်လိၣ်တၢ်လဲၤကျိၣ်စ့ တၢ်ဟဲနုာ်ကအိၣ်အဂီၢ်န့ၣ်နီၤ အဝဲယနီၢ်ကစၢ်ဒၣ်ဝဲမၤန့ၢ်ဝဲဒၣ် ဘၣ်ဃးဒီးလၢ YouTube နီၤ, လၢတၢ်ဂီၤမူဝဲအံၤနီၤ, အဝဲအီၤဒုးဒီးတၢ်ဆီၣ်ထွဲမၤစၢၤအီၤဒုးဒီးကတံာ်တာ်ဆံးဆံးအီၤဒုးပတဲသုဘၣ်ဘၣ်နီၤ, အဝဲဒိးသန့ၤအသးလၢထံလီၢ်ကီၢ်ပူၤတၢ်အိၣ်သးနီၤ, တၢ်ပပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အဖီခိၣ်နီၤ, ဘၣ်မနုၤလဲၣ်နီၤ အဝဲအလီၢ်အိၣ်စဲဃဲၤလၢပကဘၣ်မၤလီၤနီၤ, ပပှၤကလုာ်နီၤ တကတီၢ်အံၤန့ၣ်နီၤ, အဝဲန့ၣ်ဒီး တၢ်ကစီၣ်တဲစ့ၢ်ကီးဝဲဒၣ်နီၤ, ကဘီယူၤဟဲဆှၣ်ဝဲသ့ၣ်နီၤ, ဒီးပယီၤသ့ၣ်စ့ၢ်ကီးဆှၢထီၣ်ဝဲဒၣ် ကါ tank နီၤ, ကါခးကျိဖးဒိၣ်သ့ၣ်တဖၣ်စ့ၢ်ကီးနီၤ, အဝဲန့ၣ်ဒီး တၢ်ကီတၢ်ခဲန့ၣ်ဒီး ကပိာ်ထွဲထီၣ်ခံဂၤကလုာ်လုာ်မံၤမံၤလီၤ. ဒီး သုးက့နွံစ့ၢ်ကီးနီၤ အဝဲသ့ၣ်န့ၣ်ဒီး ဟ့ၣ်လီၤစ့ၢ်ကီးတၢ်ကလုၢ်လၢပယီၤမ့ၢ်ခီတလၢဝဲဒၣ်တၢ်ပာ်ပနီၣ်န့ၣ်နီၤ တၢ်ခး တၢ်ကခးအီၤလီၤ. တၢ်မ့ၢ်ခးန့ၣ်နီၤ အဝဲန့ၣ်ဒီး ပပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲန့ၣ်ဒီးကဘၣ်စံၣ်သပှၢ်ကတၢၢ်လီၤနီၤ. အဝဲအီၤဒုးဒီးမ့ၢ်စံၣ်န့ၣ်ဒီး တၢ်လိၣ်တၢ်လဲၤကပိာ်ထွဲထီၣ်ခံမံၤမံၤနီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲယနီၢ်ကစၢ်ဒၣ်ယဲနီၤ ယဃုန့ၢ် ယဒုးအိၣ်ထီၣ်န့ၢ်ဝဲဒၣ်ကျဲတဘိနီၤ. ဒီးယဆၢမုၢ်လၢ်စ့ၢ်ကီးလၢဒီပုၢ်ဝဲၢ်မိၢ်ပၢ်သရၣ်သမါတဂၤဒီးကိးဒံနီၢ်ဒဲးနီၤ ယဆၢမုၢ်လၢ်လၢနီၤ သုမ့ၢ်ကနၣ်ဝဲဒၣ်ယတၢ်ကစီၣ်မ့ၢ်ဝံၤန့ၣ်နီၤ သုမ့ၢ်နီၢ်ဟ့ၣ်ခီန့ၣ်နီၤ အဝဲမ့ၢ်စ့ၢ်ကီးကျဲတဘိလၢသုဆီၣ်ထွဲမၤစၢၤနီၤ, ဝဲမ့ၢ်စ့ၢ်ကီးကျဲတဘိလၢသုမၤဝဲဒၣ်တၢ်ပၢၢ်ဆၢနီၤ. ပမၤတၢ်ပၢၢ်ဆၢန့ၣ်နီၤ တမ့ၢ်ထဲလၢပယီၤကျိပခးကျိ အဃိမးဒီးပမၤတၢ်ပၢၢ်ဆၢတမ့ၢ်ဘၣ်နီၤ, အဝဲပမၤတၢ်ပၢၢ်ဆၢန့ၣ်ဒီး သ့ဝဲဒၣ်လၢကျဲကျဲအဘိဘိလီၤနီၤ. အဃိန့ၣ်နီၤ အဝဲအံၤဒီး သုနီၢ်ဟ့ၣ် သုကနၣ်မ့ၢ်ဝံၤ နီၢ်ဟ့ၣ်ခီ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ. ပှၤကနၣ်ဝဲအဂၤမ့ၢ်အါဒီး တၢ်ဟဲဝဲနုာ်ကအိၣ်စ့ၢ်ကီးဝဲဒၣ်အါနီၤ. အဃိန့ၣ်နီၤ ဘၣ်မနုၤလဲၣ်နီၤ ပပှၤကလုာ်နီၤ ဘၣ်ဃ့ၢ်မှံဟးဖျိး ပပှၤကလုာ်ဘၣ်ကွၢ်ဆၢၣ်မဲာ်ဒီး တၢ်မၤသံမၤဝီ တၢ်မၤတရီတပါ တၢ်ထီဒုၣ်ထီဒါန့ၣ်ဒီး အနံၣ်တဖၣ်အနံၣ်လံနီၤ. ဒီးလၢပဝဲနၤဒီးယၤနီၤ ပသူၣ်ကံၢ်သးလဲပူၤန့ၣ်နီၤ မ်နီၢ်အ့စတၢ်အသးန့ၣ် ကနၢၤမူလၢပသူၣ်ကံၢ်သးလဲပူၤနီၤ. နီၢ်အ့စတၢ်တဲဝဲဒၣ်နီၤ အဂ့ၢ်ဒ်အံၤ, တၢ်အၢလၢကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတ့ၢ်န့ၣ် ယထံၣ်ကကဲဒ်လဲၣ်နီၤ. အဝဲအံၤဒုးဒီး ပသ့ၣ်ညါလီၤနီၤ ပပှၤကလုာ်န့ၣ်စံၣ်လံနီၤ. အဝဲအံၤဒုးဒီး သုထံၣ်မ့ၢ်ကဲဒီးကဲနီၤ, မ့ၢ်တကဲဘၣ်ဒုးဒီး အဝဲကျဲဂ့ၤကတၢၢ်လၢပကဘၣ်မၤစၢၤအီၤလီၤနီၤ. အဃိနီၤဒုးဒီး သုမ့ၢ်နီၢ်ဟ့ၣ်ခီ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤန့ၣ်နီၤ အဝဲကျဲစ့ၢ်ကီး မ့ၢ်စ့ၢ်ကီးကျဲတဘိလၢ သုမၤစၢၤဒၣ်သုပှၤကလုာ်နီၤ. အဝဲအံၤဒုးဒီး ပက အကဲလဲၣ်နီၤ ဒ်ဒီးပကမၤသကိးဝဲဒၣ်နီၤ. ဘၣ်မနုၤလဲၣ်နီၤ ပပှၤပအိၣ်ဘၣ်ဖဲဖဲန့ၣ်ဒီး ပအီၣ်ဝံၣ်အီၣ်ဘဲနီၤ, တၢ်အီၣ်န့ၣ်ဒီး ပအီၣ်တလၢာ်ဘၣ်န့ၣ်ဒီး ပလူကွံာ်နီၤ. လၢအဝဲသ့ၣ်သ့ၣ်တဖၣ်န့ၣ်နီၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး နးနးဖှီၣ်ဖှီၣ်ကီကီခဲခဲနီၤ. အဃိန့ၣ်နီၤ အဝဲအံၤဒုးဒီး ဒ်သိးဒီး တၢ်ဟဲနုာ် တၢ်ဘၣ်ဘျုးကအိၣ်လၢကျဲစ့ၢ်ကီးတဘိနီၤ, ယနီၢ်ကစၢ်ဒၣ်ယဲစ့ၢ်ကီး အဝဲယဒုးအိၣ်ထီၣ်ဝဲနီၤ, ယဆၢမုၢ်လၢ်လၢနီၤ ဒီပုၢ်ဝဲၢ်လၢအနုာ်လီၤကနၣ်တၢ်သ့ၣ်တဖၣ်နီၤ, သုတၢ်ပာ်သူၣ်ပာ်သးသ့ၣ်တဖၣ်ကမ့ၢ်စ့ၢ်ကီး ဒီးယၤတၢ်တမံၤဃီနီၤ, အဝဲမ့ၢ်နီၤ အဝဲအံၤဒုးဒီးဘၣ်မနုၤလဲၣ်, တၢ် ယအဲၣ်ဒိးတဲဘၣ်သုနီၤ တၢ်လၢတၢ်ကစီၣ်န့ၣ်နီၤ ယကတဲဝဲဒၣ်ဘၣ်ဃးဒီးလၢထံလီၢ်ကီၢ်ပူၤတၢ်ကစီၣ်န့ၣ်နီၤ, ယဲအီၤဒုဒီးခီဖျိလၢ ပှၤကဟ့ၣ်ယၤတၢ်ကစီၣ်လၢန့ၣ်တအိၣ်နီတဂၤဘၣ်နီၤ, အဃိန့ၣ်ဒုဒီး ဒီး ယကတဲစ့ၢ်ကီးနီၤ ထံလီၢ်ကီၢ်ပူၤတၢ်ကစီၣ်န့ၣ်ဒီး တမ့ၢ်ယကျၢၤ တမ့ၢ်ယနၢ်ပၢၢ်အါအါဘၣ်အဃိန့ၣ်နီၤ ယကတဲဒီးယတဲတသ့ တဲတဘၣ်အံၤဘၣ်နီၤ. အဝဲအီၤတၢ်ကစီၣ်လၢယတဲခဲအံၤဒီး မ့ၢ်ဒၣ်လီၤလၢခါလၢ မ့ၢ်စ့ၢ်ကီးတၢ်ကစီၣ်လၢယမၤညီနုၢ်ဝဲဒၣ်ကျဲတဘိလီၤမ့ၢ်နီၤ. အဃိန့ၣ်ဒုဒီး ပဝဲအါဒံအါဂၤန့ၣ်နီၤ တၢ်ကစီၣ်ကျဲအါဂၤဖိနီၤ ပှၤတနီၤကျါန့ၣ်ဒီး တဲဝဲဒၣ်မ့ၢ်ယတဲဘၣ်ဃးဒီးလၢထံလီၢ်ကီၢ်ပူၤတၢ်ကစီၣ်နီၤ, အဝဲဒုဒီး ခါဆူညါမ့ၢ်ကအိၣ်ထီၣ်ပသ့သ့ဧါနီၤ, ဘၣ်သ့ၣ်သ့ၣ်နီၤ ယတသ့ၣ်ညါလီၤတံၢ်ဘၣ်နီၤ ဘၣ်ဃးလၢထံလီၢ်ကီၢ်ပူၤတၢ်ကစီၣ်နီၤ, မ့ၢ်တဘျီတခီၣ်နီၤ ယမ့ၢ်ဒိးန့ၢ်ဘၣ် သရၣ်သမါ လၢအဝဲသ့ၣ်တၢ်လဲၤခီဖျိမ့ၢ်အိၣ်ဒီး ယကမၢတဲဝဲဒၣ်ကအိၣ်ပသ့သ့ဧါနီၤ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဲၣ်ဒိးတဲပၠးသု ဘၣ်ဃးဒီးလၢ ယဲယနီၢ်ကစၢ်ဒၣ်ယဲနီၤ ယတၢ်ကစီၣ်န့ၣ်ဒီးမ့ၢ်ဒၣ်ဘၣ်ဃးဒီးလၢ ဟံးန့ၢ်ဝဲဒၣ်နီၤ တၢ်ကစီၣ်လၢပှၤပာ်လီၤဝဲဒၣ်နီၤ လၢထံဂုၤကီၢ်ဂၤတၢ်ကစီၣ် လၢဘၣ်ဃးဒီးလၢ တၢ်ကစီၣ်သန့ဖးဒိၣ်သ့ၣ်တဖၣ်နီၤ အဝဲဟံးန့ၢ်အီၤဒီး ယဟဲပာ်လီၤဝဲဒၣ်လၢ ယကစၢ် YouTube channel န့ၣ်လီၤနီၤ. ဒီးအဝဲအီၤဒုဒီး ယအဲၣ်ဒိးတဲပၠးသု ဘၣ်ဃးဒီးလၢ ယမၤဝဲဒၣ် fundraising ဘၣ်ဃးတၢ်မၤတၢ်ကျိၣ်စ့ လၢပပှၤကလုာ်တၢ်ဃ့ၢ်မှံဟးဖျိး အဝဲမ့ၢ်ဒၣ်ကျဲတဘိအံၤနီၤ, ယဆၢမုၢ်လၢ်လၢသု ကသူၣ်အိၣ်သးအိၣ် သုသးကလီၤပလိာ်ဒီးယၤ ဘၣ်ဆၣ်ဒီးနီၤ အဝဲတမ့ၢ်တၢ်မၢန့ၢ်ဆူၣ်ဘၣ်နီၤ, ကမ့ၢ်ဒၣ်တၢ်ဟဲပၢၢ်ထီၣ်လၢသူၣ်ကံၢ်သးလဲပူၤနီၤ, အဝဲအီၤဒုဒီးမ့ၢ်ဟဲပၢၢ်ထီၣ်သူၣ်ကံၢ်သးလဲပူၤနီၤ မ့ၢ်ဒၣ်တခါလၢကဲထီၣ်တၢ်ဘျုးတၢ်ဖှိၣ်ဒိၣ်မးနီၤ, ပှၤမ့ၢ်မၢန့ၢ်ဆူၣ်န့ၣ်ဒီး တမ့ၢ်တၢ်လၢအကဲထီၣ်တၢ်ကဲဘျုးကဲဖှိၣ်အါဘၣ်နီၤ, အဃိန့ၣ်ဒုဒီး ဒိးသ့ၣ်နီၣ်သးလၢပှၤတဂၤတဂၤတၢ်ဆၢတဲာ်ဖီခိၣ်လီၤနီၤ. ဒီးတၢ်ကစီၣ်န့ၣ် ပကတဲပၠးသုဒ်အံၤလီၤနီၤ, အဝဲဘၣ်ဃးဒီးလၢ ဝဲလၢ Minnesota ပူၤန့ၣ်နီၤ, အဝဲန့ၣ်ဒီးလၢ ဝ့ၢ်တဖျၢၣ်နီၤ ပှၤသံကၠိၣ်န့ၣ်ဒီး နွံဂၤနီၤ, လီၤအဝဲန့ၣ်ဒီး တၢ်ဖိသၣ်ဖိန့ၣ်ဒီး အိၣ်ဝဲဒၣ် သၢဂၤ ဒီးအနီၢ်ဒိၣ်န့ၣ်လွံၢ်ဂၤနီၤ, ဒီးဝဲဒၣ် အအိၣ်ဝဲဟဲကဲထီၣ်ဝဲဒၣ်လၢနီၤ လၢ Northwestern Minnesota နီၤ, အဝဲလၢ Minnesota တကပၤနီၤ, ဒီးတၢ်လၢတဲစ့ၢ်ကီးဒၣ်နီၤ တၢ်လၢအဝဲသ့ၣ်သံန့ၣ်ဒီး ဟဲသံလၢကျဲဒ်လဲၣ်နီၤ, တၢ်တသ့ၣ်ညါဒံးဘၣ်နီၤ, အတကတီၢ်န့ၣ်နီၤ အဝဲန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဃုသ့ၣ်ညါဝဲနီၤ, ဒီးတဲစ့ၢ်ကီး ပကီၢ်တဲစ့ၢ်ကီးဒၣ်နီၤ ပှၤသံသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တၢ်ထံၣ်န့ၢ်အီၤန့ၣ်ဒီးဖဲလၢ Saturday နီၤ ဟါလီၤခီ 8 နၣ်ရံၣ်ဖဲန့ၣ်နီၤ, ဘၣ်မနုၤလဲၣ်နီၤ အဝဲသ့ၣ်န့ၣ်ဒီး ခီဖျိလၢဟံၣ်ဖိဃီဖိတဂၤနီၤ အလဲၤကွၢ်ဝဲဒီး ထံၣ်ဝဲဒၣ်နီၤ လဲၤဆဲးကွၢ်ဝဲဟံၣ်တဖျၢၣ်နီၤ, ဒီးအဝဲသ့ၣ်ထံၣ်တၢ်လၢ အဝဲသ့ၣ်ဒီဟံၣ်ဒီတဖျၢၣ်ပူၤန့ၣ်နီၤ အဝဲန့ၣ်ဒီးသံဝဲဒၣ်ခဲလၢာ်နီၤ, ဘၣ်မနုၤလဲၣ် အဝဲအီၤဒုး ဟံၣ်ဖိဃီဖိတဂၤလဲၤထံၣ်ဝဲဒီး တုၤလၢထံၣ်ဝဲပှၤသံဝဲဒၣ်တဂၤတဂၤလီၤန့ၣ်နီၤ အဝဲန့ၣ်ဒီးကိးဝဲဒၣ်ပၢၤကီၢ်နီၤ, ဒီးဖဲလၢပၢၤကီၢ်လဲၤတုၤဝဲဒၣ်ဆၢကတီၢ်န့ၣ်နီၤ အဝဲန့ၣ်ဒီးမ့ၢ် တၢ်ဃိထံသ့ၣ်ညါဝဲဟံၣ်တဖျၢၣ်န့ၣ်နီၤ မ့ၢ်ပှၤဟဲမၤဟးဂီၤဟံၣ်အိၣ်တမံၤမံၤဧါနီၤ, မ့မ့ၢ်အခီန့ၣ် ပှၤဟဲနုာ်လီၤမၤလီၤပှီၢ်ဝဲဒၣ်တမံၤမံၤဧါနီၤ, ပၢၤကီၢ်ဃိထံသ့ၣ်ညါဝဲခဲလၢာ်န့ၣ်နီၤ အဝဲန့ၣ်ဒီးတထံၣ်ဒၣ်လၢတၢ်ပနီၣ်တအိၣ်ဖျါတၢ်နီတမံၤလၢ တၢ်ကနုာ်လီၤ ဆူၣ်နုာ်လီၤကၠီၤလၢ တၢ်ကနုာ်လီၤမၤတပျံၤတပျီၤန့ၣ်ဒီး တအိၣ်ဝဲဒၣ်နီတမံၤဘၣ်မ့ၢ်နီၤ, တကတီၢ်အံၤအဝဲသ့ၣ်တဲဖျါထီၣ်စ့ၢ်ကီးဝဲဒၣ်နီၤ, ဒီးအဝဲအံၤနီၤ ဘၣ်ဃးဒီးလၢ Moorhead နီၤ အဝဲအ mayor ခိၣ်တဂၤနီၤ တကတီၢ်န့ၣ်ဒီးတဲဝဲဒၣ်ဘၣ်ဃးဒီးလၢတၢ်လၢဟဲကဲထီၣ်သးသ့ၣ်တဖၣ်န့ၣ်နီၤ မ့ၢ်တၢ်တခါလၢ လီၤသူၣ်ဘၣ်ဒိသးဘၣ်ဒိမ့ၢ်နီၤ, ဘၣ်မနုၤတကတီၢ်န့ၣ်ဒီး ခီဖျိလၢဆၢကတီၢ်ဘူးထီၣ်ဝဲဒၣ်လၢ holiday နီၤ လၢပှၤအါဂၤကသူၣ်ဖှံသးညီသူၣ်ခုသးခုနီၤ, ဒီးတၢ်ဟဲကဲထီၣ်သးဝဲန့ၣ်ဒီး ကဲထီၣ်စ့ၢ်ကီးတၢ်တခါလၢနီၤ လီၤသူၣ်ဘၣ်ဒိသးဘၣ်ဒိနီၤ, လီၤသူၣ်ဆါသးဆါနီၤ, လၢဟံၣ်ဖိဃီဖိမ့ၢ်ဂ့ၤ, ဒီးလၢအမိၢ်သကိးမ့ၢ်ဂ့ၤမ့ၢ်နီၤ, အဝဲတဲဖျါထီၣ်ဝဲနီၤ, ဒီးလၢပှၤတဝၢပူၤစ့ၢ်ကီးနီၤ, အဝဲသ့ၣ်အိၣ်ဝဲဒၣ်လၢလီၢ်ကဝီၤဖဲန့ၣ်နီၤ, ပှၤတဝၢသ့ၣ်တဖၣ်နီၤ ကဲထီၣ်စ့ၢ်ကီးဝဲဒၣ်တၢ်သူၣ်တမုာ်သးတမုာ်စ့ၢ်ကီးန့ၣ်လီၤနီၤ. ဒီးတကတီၢ်အံၤန့ၣ်နီၤ အဝဲန့ၣ်ဒီးပှၤသံကၠိၣ်သ့ၣ်တဖၣ်န့ၣ်နီၤ, ပှၤလဲၤဆှၢဝဲဒၣ်ဘၣ်ဃးဒီးလၢပှၤမၤကွၢ်ဝဲဒၣ်နီၤ, အဝဲဒၣ် တၢ်အလီၢ်နီၤ, ဘၣ်မနုၤလဲၣ် ပှၤသံနီၤ ဟဲသံဝဲဒၣ်လၢကျဲဒ်လဲၣ်နီၤ, မ့ၢ်ပှၤမၤသံအီၤဧါ, မ့မ့ၢ်အတခီန့ၣ်ဒီး အဝဲသ့ၣ်န့ၣ်ဒီး အနၢဘၣ်ဝဲဒၣ် တၢ်ကွံတၢ်ပျၢ်အသံဧါနီၤ အဃိန့ၣ် အဝဲတကတီၢ်န့ၣ်နီၤ အဝဲန့ၣ်ဒီးပှၤဃိထံပှၤမၤကွၢ်ဝဲနီၤ အဝဲဒုးဒီးတၢ်ကစီၣ်တပာ်ဖျါတၢ်လီၤတံၢ်လီၤဆဲးနီတမံၤဒံးဘၣ်နီၤ အဝဲဘၣ်မနုၤလဲၣ် တကတီၢ်န့ၣ် အဝဲမၤကွၢ်ဝဲဖၢမုၢ်လီၤနီၤ ပှၤတသ့ၣ်ညါဒံး တၢ်အိၣ်သး လၢအသံဝဲဒၣ်လၢကျဲမနုၤမနုၤန့ၣ် တၢ်သ့ၣ်ညါနီတမံၤဒံးဘၣ်နီၤ ဒီးပှၤလၢဟံၣ်ခိၣ်ဟံၣ်ဃၢၤတဂၤတဲစၢၤဝဲဒၣ်နီၤ အဖိသ့ၣ်တဖၣ်န့ၣ်နီၤ ဖိသၣ်ဖိသ့ၣ်တဖၣ်န့ၣ်နီၤ တၢ်ထံၣ်ဝဲဒၣ်အီၤလၢ ဖဲလၢမဟါကနွံ Friday န့ၣ်နီၤ အတၢ်ထံၣ်စ့ၢ်ကီးအီၤဒံးနီၤ ဒီးတကတီၢ်န့ၣ်နီၤ အဝဲသ့ၣ်နီၤလၢ Mohan နီၤ အကၠိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးကဟ့ၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၤ ဘၣ်ဃးဒီးလၢအဖိသ့ၣ်တဖၣ်လဲၤထီၣ်ကၠိလၢပၢၤကီၢ်န့ၣ်ဒီး ပၢၤကီၢ်ကဃိထံၣ်သ့ၣ်ညါဝဲ မ့ၢ်တၢ်ဂ့ၢ်တၢ်ကျိၤတၢ်ဘျးစဲသ့ၣ်တဖၣ်ကအိၣ်လၢမနုၤမနုၤနီၤ အဃိန့ၣ်နီၤ ကၠိသ့ၣ်တဖၣ်န့ၣ်ဒီး ကကျဲးစၢးမၤသကိးတၢ်ဒီးပၢၤကီၢ်နီၤ တၢ်လၢအလိၣ်နီၤ အဝဲန့ၣ်ဒီး ဒ်သိးဒီးပှၤဃိထံသ့ၣ်ညါတၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ကပာ်ဖှိၣ်အါထီၣ်ဘၣ်ဃးဒီးတၢ်အုၣ်ကီၤနီၤ တၢ်သံတၢ်ပှၢ်န့ၣ် ဟဲကဲထီၣ်သးလၢကျဲဒ်လဲၣ်ဒ်လဲၣ်န့ၣ်နီၤ အဝဲသ့ၣ်န့ၣ် ဃိထံသ့ၣ်ညါလၢဖိသၣ်မ့ၢ်ဂ့ၤနီၤ လၢသးပှၢ်မ့ၢ်ဂ့ၤနီၤ မ့ၢ်အဝဲသ့ၣ်န့ၣ် သ့ၣ်ညါထွဲဘၣ်ဃးဒီးတၢ်လၢအမၤသးတမံၤမံၤဧါနီၤ ဒီးတဲဝဲဒၣ်နီၤ တၢ်လၢအဝဲသ့ၣ်အိၣ်ဝဲဒၣ်လၢ Mohan နီၤ Mohan န့ၣ် အဝဲအိၣ်ဝဲဒၣ်လၢ Minnesota border နီၤ အိၣ်ဝဲဒၣ်လၢ Fargo လၢ North Dakota နီၤ ဒီးအဝဲန့ၣ်ဒီးပှၤကညီနီၣ်ဂံၢ်န့ၣ်ဒီးအိၣ်ဝဲဒၣ် ခံကလီၢ်သၢကလးနီၤ အဝဲပှၤတမ့ၢ်လၢဝ့ၢ်ဒိၣ်ဝ့ၢ်ထီဘၣ်နီၤ အဝဲန့ၣ်ဒီး အကဲဒၣ်ဝ့ၢ်ဖိတဖျၢၣ်နီၤ အဝဲန့ၣ်ဒီးပှၤကညီနီၣ်ဂံၢ်အိၣ်တအါဘၣ်နီၤ ဒီး တကတီၢ်အံၤန့ၣ်နီၤ အဝဲန့ၣ်ဒီး ဘၣ်ဃးဒီးလၢတၢ်ဃိထံသ့ၣ်ညါဝဲဒၣ်နီၤ တၢ်ဃုသ့ၣ်ညါဝဲဒၣ်တၢ်သံတၢ်ပှၢ် ဟဲကဲထီၣ်သးန့ၣ်နီၤ အဝဲန့ၣ်ဒီး ဆဲးလဲၤသးရူၢ်လီၤမးနီၤ ဘၣ်မနုၤလဲၣ် အဝဲန့ၣ်ဒီး တကတီၢ်န့ၣ်ဒီး ခါဆူမဲာ်ညါန့ၣ် အဝဲသ့ၣ်န့ၣ်ဒီး ကပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ တၢ်သံတၢ်ပှၢ်န့ၣ် ဟဲအိၣ်ထီၣ်သးလၢဒ်အံၤဒ်အံၤနီၤ အဝဲအံၤနီၤ ပကတဲပၠး အဝဲပာ်ဖျါထီၣ်စ့ၢ်ကီးဝဲဒၣ်ဘၣ်ဃးဒီးလၢပှၤသံနီၤ သ့ၣ်တဖၣ်အံၤန့ၣ်နီၤ အဝဲတၢ်ထံၣ်န့ၢ်ဝဲဒၣ်လၢအဝဲသ့ၣ်အိၣ်ဝဲဒၣ်လၢ အလီၢ်အဟံၣ်ပူၤနီၤ ပှၤသံန့ၣ်အိၣ်ဒၣ်နွံဂၤနီၤ အဝဲန့ၣ်ဒီး အါတက့ၢ်န့ၣ်ဒီး မ့ၢ်ဒၣ်ဟံၣ်ဖိဃီဖိလီၤ ဘၣ်မနုၤလဲၣ် အ last name သ့ၣ်တဖၣ်န့ၣ်ဒီး ဒ်သိးလိာ်သးခဲလၢာ်နီၤ ဒ်သိးလိာ်သးန့ၣ်ဒီး ယဲၢ်ဂၤနီၤ ဆိကမိၣ်ကမ့ၢ်ဒီဖိမိၢ်ဒီဖိပၢ်နီၤ ဘၣ်မနုၤလဲၣ် တၢတဂၤန့ၣ်နီၤ အိၣ်ဝဲဒၣ်37 နံၣ်နီၤ ခံဂၤတဂၤန့ၣ် အိၣ်ဝဲဒၣ်34 နံၣ်နီၤ သၢဂၤတဂၤန့ၣ်နီၤ အိၣ်ဝဲဒၣ်32 နံၣ် ဒီးလွံၢ်ဂၤတဂၤန့ၣ် အိၣ်ဝဲဒၣ်19 နံၣ်နီၤ အဝဲအနီၢ်ဒိၣ်လွံၢ်ဂၤနီၤ မ့မ့ၢ်လၢအဖိသၣ်ဖိန့ၣ်နီၤ အဝဲအိၣ်ဝဲဒၣ်16 နံၣ်တဂၤ 7 နံၣ်တဂၤ ဒီး 5 နံၣ်တဂၤနီၤ အဝဲဖိသၣ်ဖိသၢဂၤနီၤ အဝဲန့ၣ်ဒီး မ့မ့ၢ်လၢအဖိသၣ်ဖိသၢဂၤန့ၣ်နီၤ အဝဲသ့ၣ်န့ၣ်ဒီး အမံၤအ last name န့ၣ်ဒီး ဒ်သိးသးခဲလၢာ်လီၤနီၤ ကမ့ၢ်ဝဲဒၣ်လၢအဒီပုၢ်ဝဲၢ်သ့ၣ်သ့ၣ်နီၤ အဝဲဒီးပတသ့ၣ်ညါလီၤတံၢ်ဘၣ်နီၤ ဘၣ်မနုၤလဲၣ် တၢ်ကစီၣ်န့ၣ် တပာ်ဖျါလၢ အဝဲသ့ၣ်န့ၣ် မ့ၢ်အဒီပုၢ်ဝဲၢ်ဒီမါဝၤ တပာ်ဖျါဒၣ်နီတမံၤဘၣ်နီၤ အဃိန့ၣ်ဒုးဒီး အဝဲအံၤဘၣ်ဃးဒီးလၢ ပကတဲပၠးသု တဲပၠးသုဘၣ်ဃးဒီးလၢအဝဲအံၤ လၢ Minnesota နီၤ အဝဲန့ၣ်ဒီးတကတီၢ်န့ၣ်နီၤ ဖဲလၢ မဟါကတနွံနီၤ Saturday န့ၣ်နီၤ အဝဲန့ၣ်ဒီး ပၢၤကီၢ်န့ၣ်ဒီးထံၣ်န့ၢ်ဝဲဒၣ် တၢ်သံကၠိၣ်န့ၣ်ဒီး နွံဂၤလၢဟံၣ်တဖျၢၣ်အပူၤနီၤ အဝဲဒီး တၢ်လၢဟဲကဲထီၣ်သးသ့ၣ်တဖၣ်န့ၣ်နီၤ အဝဲပှၤဃိထံသ့ၣ်ညါဝဲနီၤ ဘၣ်မနုၤလဲၣ်နီၤ တၢ်လၢ Minnesota ပူၤန့ၣ်နီၤ ပပှၤကညီဖိသ့ၣ်တဖၣ်န့ၣ် အိၣ်ဝဲအါမးနီၤ ပတဆၢမုၢ်လၢ်နီၤ လၢတၢ်သ့ၣ်တဖၣ်န့ၣ်ဒီး တကဲထီၣ်သးလၢပပှၤကညီတဝၢပူၤဘၣ်နီၤ အဝဲန့ၣ် တမ့ၢ်ဝဲဒၣ်လၢပှၤကညီဖိဘၣ်နီၤ မ့ၢ်ဝဲဒၣ်လၢကလုာ်ဂၤနီၤ အဝဲဒီးပဆၢမုၢ်လၢ်လၢပပှၤကညီဖိသ့ၣ်တဖၣ်န့ၣ်နီၤ အဝဲနီၤ ခရံာ်အိၣ်ဖျဲၣ်ဒီးနံၣ်ထီသီသ့ၣ်တဖၣ်န့ၣ် ကဟဲစိာ်န့ၢ်ဝဲဒၣ်တၢ်သူၣ်ဖှံသးညီ တၢ်သူၣ်ခုသးခုနီၤ ဒ်သိးဒီးအဝဲသ့ၣ်န့ၣ်ဘၣ် ဟံၣ်ဖိဃီဖိမ့ၢ်ဂ့ၤ ပှၤလၢဘၣ်ထွဲဘၣ်ဃးဒီးမ့ၢ် သုတဘၣ်ကွၢ်ဆၢၣ်မဲာ်ဒီး တၢ်ဟဲကဲထီၣ်သးနးနးဖှီၣ်ဖှီၣ်သ့ၣ်တဖၣ်တဂ့ၤနီၤ ဒီးတၢ်ကစီၣ်တနံၤညါအံၤ ပတဲပၠးသုန့ၣ်ဒီး မ့ၢ်ဒၣ်ပှဲၤအံၤလီၤနီၤ အဃိန့ၣ်ဒုးဒီးသု ဒီးဒ်ယတဲတ့ၢ်သုအသိးလီၤနီၤ သုကနၣ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ် thumbs up တဂ့ၤနီၤ အဝဲန့ၣ်ဒီး like နီၤ ဘျီဒုးဒီး comment လီၤဖဲန့ၣ်နီၤ comment လီၤ ဒီးဟ့ၣ်ကူၣ်ဟ့ၣ်ဖးနီၤ ဒီးဟ့ၣ်ဂံၢ်ဘါ ဒီးတဲစ့ၢ်ကီး ဒီးတၢ်လၢပကဘၣ်မၤအီၤဒ်လဲၣ်နီၤ အဝဲအီၤဒုးဒီး ယဲနီၤ ယနီၢ်ကစၢ်ဒၣ်ဝဲန့ၣ်ဒီး ယဟံးန့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလီၤမးနီၤ ပှၤတဲ ဘၣ်ဃးဒီးလၢယမၤတၢ်ကစီၣ်န့ၣ်ဒီး ပှၤတဲယၤအါဂၤအမျိုး ဘၣ်ဆၣ်ဒီးနီၤ အဝဲအီၤဒုးဒီး ယတတဲဆၢဝဲသ့ၣ်တၢ်နီတမံၤဘၣ်နီၤ အဝဲအီၤဒုး တၢ်လၢယကြၢးဘှီသးသ့ၣ်တဖၣ်န့ၣ်ဒီး ယဘှီသးလီၤမးနီၤ အဃိန့ၣ်ဒုးဒီး သုမ့ၢ်ထံၣ်လၢ အဂ့ၤလၢပကဘၣ်မၤဒ်အံၤဒ်နီၤ အဝဲအီၤသုကကွဲးလီၤစ့ၢ်ကီး comment ဖဲအံၤနီၤ လီၤဒုးဒီးယကကွၢ်လီၤလီၤဒုးဒီး ယကပဲာ်ထံနီၤဖးက့ၤတၢ်လၢပကြၢးမၤသ့ၣ်တဖၣ်န့ၣ်လီၤနီၤ ဒီးပှၤလၢတဒုးဘျါစဲဘူးသးသ့ၣ်တဖၣ်နီၤ သုကနုာ်လီၤဒုးဘျါစဲဘူးသုသးနီၤ ဘၣ်မနုၤတၢ်ဂ့ၢ်တၢ်ကျိၤ ကပိာ်ထွဲထီၣ်ခံအါမးနီၤ ဒီးနီၢ်ဟ့ၣ်ခီဒုးကနၣ်စ့ၢ်ကီးပှၤသုးခိၣ်သုးဃၢၤနီၤ အဝဲမ့ၢ်စ့ၢ်ကီး fundraiser တခါနီၤ ဘၣ်မနုၤလဲၣ် ပပှၤကလုာ်န့ၣ်နီၤ တကတီၢ်အံၤန့ၣ်ဒီး ခီဖျိလၢလါ December နီၤ မ့ၢ်ဝဲဒၣ်တၢ်သူၣ်ဖှံသးညီအလါနီၤ ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး ခီဖျိလၢ တၢ်ထီဒုၣ်ထီဒါ ခီဖျိတၢ်မၤသံမၤဝီတၢ်ဂၢၢ်န့ၢ်ဆူၣ်အဃိန့ၣ်နီၤ အဝဲသ့ၣ်န့ၣ် ဘၣ်ဟးအိၣ်ဝဲဒၣ်လၢ တၢ်ပျီပူၤနီၤ လၢတၢ်သူၣ်ဖှံသးညီအလါအလီၢ်န့ၣ်နီၤ အဝဲသ့ၣ်န့ၣ်ဒီးကဲထီၣ်ဝဲဒၣ်လၢ တၢ်သူၣ်အုးသးအုး တၢ်သူၣ်တမုာ်သးတမုာ်နီၤ ဘၣ်မနုၤလဲၣ် ကဘၣ်မံဝဲဒၣ်လၢတၢ်ပျီပူၤနီၤ တၢ်ဂိၢ်တၢ်ချံအဃိန့ၣ်နီၤ အဝဲသ့ၣ်န့ၣ်ဒီး တဟဲစိာ်န့ၢ်ဝဲဒၣ်တၢ်သူၣ်ဖှံသးညီဘၣ်နီၤ အဃိန့ၣ်ဒုးဒီး သုကွၢ်မ့ၢ်ဝံၤနီၤ နီၢ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုးခိၣ်သုးဃၢၤနီၤ ဒီးတဲပၠးစ့ၢ်ကီးအဝဲသ့ၣ်နီၤ အဝဲအံၤမ့ၢ်ဝဲဒၣ် ကျဲတဘိလၢပသူဝဲဒၣ် fundraising ဘၣ်ဃးဒီးလၢ ပကဆီၣ်ထွဲမၤစၢၤဝဲဒၣ်နီၤ ပပှၤကလုာ်နီၤ လၢဘၣ်ဃ့ၢ်မှံဟးဖျိးနီၤ လၢတအိၣ်ဘၣ်လၢကစၢ်ဟံၣ်ကစၢ်ဃီဘၣ်နီၤ အဝဲသ့ၣ်န့ၣ်ဒီး တုၤတၢ်ဆၢကတီၢ်မ့ၢ်ဘၣ်လၢ ပက ဆီၣ်ထွဲမၤစၢၤအဝဲသ့ၣ်နီၤ ကျိၣ်စ့တၢ်ဘၣ်န့ၣ်မ့ၢ်န့ၢ်လီၤဒီး အဝဲပကဆှၢလီၤန့ၢ်အဝဲသ့ၣ်နီၤ ဒီးသပှၢ်ကတၢၢ်သုကဒိးန့ၢ်ဘၣ်ဝဲဒၣ်နီၤ တၢ်စံးဘျုးစံးဖှိၣ်နီၤ တၢ်ပာ်ဖျါသ့ၣ်တဖၣ်ခဲလၢာ်လီၤနီၤ အဝဲမ့ၢ်တၢ်တခါလၢယအဲၣ်လီၤသုနီၤ တၢ်လၢပကမၤသကိးအီၤနီၤ အဝဲအီၤဒုးဒီး အဲၣ်ဒိးတဲပၠးသုဖဲန့ၣ်လီၤနီၤ ဒီးဒုးဒီးဆၢမုၢ်လၢ်လၢသုကသူၣ်ဆူၣ်သးဂဲၤနီၤ သုကသူၣ်အိၣ်သးအိၣ် ဒီးသုကအိၣ်ဒီးတၢ်သးခုကီၢ်လီၤပလိာ်ဒီးယၤန့ၣ်လီၤနီၤ ဒီးအဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ သုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၣ်ဒဲး အဝဲမ့ၢ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ တၢ်ဘျုး.